ဂီၤလၢအဂ့ၤလီၤ. မ့ၢ်တၢ်ဘျုးဒိၣ်နီၢ်မးန့ၣ်လီၤ. အဆိစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးလၢ ပာ်မူယါလၢပှၤမူသ့ၣ်တဖၣ်အကျါ, သုယၤလၢတၢ်သးခုကစီၣ်တၢ်ဖံးတၢ်မၤပူၤခဲကနံၣ် တုၤဆၢကတီၢ်နၣ်ရံၣ်အဃိန့ၣ်လီၤ. တကးဒံးဘၣ် စံးဘျုးဘၣ်စ့ၢ်ကီးလၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လၢဟ့ၣ်ပှၤတၢ်ဆၢကတီၢ်အဃိန့ၣ်လီၤ. လီၤဆီထံၣ်ညါအံၤန့ၣ်မ့ၢ်ဝဲဒၣ် မုၢ်နံၤလၢကစၢ်တ့လီၤပှၤ ပဝဲသ့ၣ်တနီၤတနီၤအဂီၢ်န့ၣ် ကမ့ၢ်ဂီၤခီ, တနီၤအဂီၢ်ဟါခီ လၢပကသရၣ်တဲအသိး, ဘၣ်ဆၣ်န့ၣ် ကစၢ်တၢ်အဲၣ်တၢ်ကွံလၢပဝဲသ့ၣ်ခဲလၢာ်အဂီၢ်န့ၣ် မ့ၢ်ဝဲဒၣ်န့ၣ်တၢ်ဒ်သိးသိးလီၤန့ၣ်လီၤ. ဒီးတနၤညါအံၤ ပှၤအါဂၤ ပမ့ၢ်တဲလၢ ပှၤတဆိကမိၣ်တၢ် 2020 လါ December အါတက့ၢ်န့ၣ် ပဝဲသ့ၣ်န့ၣ် အခဲအံၤစိၤပဟး carol ဒီးတနီၤပှၤလဲၤလၢတၢ်မၢလီၤ, တနီၤလၢပဝဲသ့ၣ်ခရံာ်အိၣ်ဖျဲၣ်အနံၣ်လၢပဝဲသ့ၣ်ဟံၣ်ဖိဃီဖိသ့ၣ်တဖၣ် ပမၤဘၣ် Christmas ပဘူၣ်ထီၣ်ဘါယွၤ ပသးခုဘၣ်. ဘၣ်ဆၣ်နာ်က့ တနံၤညါအံၤတမ့ၢ်ဒ်န့ၣ်ဘၣ်. တၢ်မနုၤအဃိလဲၣ်န့ၣ် ခီဖျိလၢ ခီဖျိတၢ်ဆူးတၢ်ဆါအဃိ ပှၤအါဂၤန့ၣ် ပှၤဘါယွၤလၢသရိာ်လၢတန့ၢ်ဘၣ်, ပှၤဟးလၢတန့ၢ်လၢၤဘၣ်, ပှၤဘၣ်အိၣ်ဝဲဒၣ်ပှၤလီၢ်, ဒီးမ့ၢ်ဘူၣ်ဘါန့ၣ် ပှၤဘၣ်ဘူၣ်ဘါဝဲဒၣ်ပှၤလီၢ်လီၤ. ဒီးတကးဒံးဘၣ်ခဲအံၤ ပမ့ၢ်တဲလၢ media အဆၢကတီၢ်အသိးန့ၣ် ခီဖျိလၢ church သ့ၣ်တဖၣ်န့ၣ် အဝဲသ့ၣ်ပျဲလီၤ တၢ်ကစီၣ်သ့ၣ်တဖၣ်ဒီး ပှၤအါဂၤအိၣ်လၢဟံၣ်ပူၤ အိၣ်လၢလီၢ်ပူၤဒီး အဝဲသ့ၣ်ကွၢ်ဘၣ် ကွၢ်ဘၣ်. တုၤဒၣ်လဲာ် အခဲအံၤ carol singer လၢပှၤထွဲတသ့လၢၤဘၣ်, ပှၤထွဲတသ့လၢၤဘၣ်. ဖဲန့ၣ်ယသကိးတနီၤ အဝဲသ့ၣ်တဲ ပဝဲသ့ၣ် ပက wish နၤလၢ phone ကိညါအီၤ, တနီၤ wish ပှၤလၢ phone ကိညါအီၤ, ဒီး carol singer သးဝံၣ်နံၤပှၤလၢ phone ကိညါအီၤအိၣ်တဖှဲးဒံး, ဘၣ်ပသကိးတနီၤ ပြောမနာ် စိၤ အဝဲသ့ၣ်တဲ မ့ၢ် နမ့ၢ်အဲၣ်ဒိးဖဲနုာ် ဖဲနုာ်လၢ Wave Money, Wave Money ကဘီစၢ်ဖ့ဖ့ရၢဝါကံလီၤ. အဝဲတဲအဆၢနီၤ သုတၢ်သးဝံၣ်နံၤပှၤလၢ online ဒီးပဘၣ်ဟ့ၣ်တၢ်မၤဘူၣ်လၢ meet လၢ online မ့ၢ်နီၤ. ဒ်န့ၣ် ဘၣ်ဆၣ်ဒ်လဲၣ်ဒ်လဲၣ်န့ၣ် တၢ်အိၣ်သးအဖီခိၣ်န့ၣ် ပဝဲသ့ၣ်ယွၤအဖိသ့ၣ်တဖၣ် ပသးခုဘၣ်လီၤ, ပသးခုဘၣ်လီၤ. ဒီးပဘူၣ်ထီၣ်ဘါယွၤဘၣ်န့ၣ်မ့ၢ်ဝဲဒၣ်ကစၢ်ယွၤတၢ်ဘျုးတၢ်ဖှိၣ်န့ၣ်လီၤ. လီၤဆီအဲၣ်ဒိးဖးလံာ်စီဆှံတဆၢ ဖျါဖဲလံာ်လူၤကၣ်အဆၢဒိၣ် 2 အဆၢဖိ 14 န့ၣ်, မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. လၢပယီၤကျိာ်ဒီးပာ်ဖျါဝဲလၢ ကောင်းကင်ဘဝဂ် ဘုရားသခင်သည် ဘုန်းကြီးတော်မူစေသတည်း။ မြေကြီးပေါ်၌လည်း ငြိမ်သက်ခြင်းရှိစေသတည်း။ လူတို့အား မေတ္တာကရုဏာရှိစေသတည်းဟု ဘုရားသခင်ကို ချီးမွမ်း၍ မြွက်ဆိုကြ၏။ မ့ၢ်ဝဲဒၣ်မနုၤလဲၣ်န့ၣ် ဖဲန့ၣ်န့ၣ် ပမ့ၢ်ကွၢ်န့ၣ် ပထံၣ်ဘၣ်လံာ်စီဆှံအဆၢခံဆၢ, ပမ့ၢ်တဲလၢ နှစ်ပိုင်း မ့ၢ်နီၤ ပထံၣ်ဘၣ်. တၢ်မနုၤတခါန့ၣ် တၢ်မနုၤလဲၣ်န့ၣ် မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ. အခဲအံၤန့ၣ် ပှၤအါဂၤကွၢ်ဃုတၢ်မုာ် တၢ်အမုာ်, ငြိမ်သက်ခြင်း, ငြိမ်သက်ခြင်း ပှၤကွၢ်ဃု, ဘၣ်ဆၣ်န့ၣ် ပမ့ၢ်တဲလၢ တထံၣ်ဘၣ် တထံၣ်ဘၣ်. ငြိမ်သက်ခြင်း န့ၣ် ပမ့ၢ်တဲလၢတၢ်ဃူတၢ်ဖိးန့ၣ် အိၣ်ဒၣ်လၢကစၢ်အပူၤလီၤ, အိၣ်ဒၣ်လၢကစၢ်အပူၤလီၤ. ပမ့ၢ်ဘူၣ်ထီၣ်ဘါယွၤ ပမ့ၢ်လဲၤဒီးကစၢ်မးလၢပကထံၣ်လီၤ. ပဝဲသ့ၣ်ပနီၢ်စၢ်ဒီးပတထံၣ်ဘၣ်, ဟီၣ်ခိၣ်အန့ဆၢၣ်နာ်က့ မၤတခါပှၤလၢ ဒ်သိးပတထံၣ်အဂီၢ်မၤတခါပှၤ. တဘျီဃီ ပဘၣ်ကိၢ်ဘၣ်ယိာ်တၢ်, ခီဖျိခဲအံၤတၢ်ဆူးတၢ်ဆါမ့ၢ် အခဲအံၤန့ၣ် ပမ့ၢ်တဲလၢ ပထမပတဲလၢ COVID အစပိုင်း အနောက်ပိုင်း ပတဲမးတဘၣ်လၢခဲအံၤ ကလဲၤဒ်လဲၣ်တသ့ၣ်ညါအီၤ. ဘၣ်ဆၣ်နာ်က့ ခီဖျိလၢကဲထီၣ်ဒ်န့ၣ်အဃိန့ၣ် ပှၤအါဂၤန့ၣ် ဘၣ်ကိၢ်ဘၣ် ခီဖျိဟံၣ်ဖိဃီဖိဒၣ်လဲာ်န့ၣ် တနီၤဘၣ်ဖံးအီၣ်မၤအီၣ်ဒ်လဲၣ်, တနီၤအါတက့ၢ်လၢပှၤကဲဒိၣ်သ့ၣ်တဖၣ်န့ၣ် ဘၣ်ကိၢ်ဘၣ် အဝဲသ့ၣ်အိၣ်ဒီး ဝန်ထမ်း သ့ၣ်တဖၣ်ဘၣ်ဟ့ၣ်ဒ်လဲၣ်, ဘၣ်သုးကျဲၤဒ်လဲၣ်, သုးကျဲၤတဘၣ်လၢၤဘၣ်. ဘၣ်ဆၣ်နာ်က့ လံာ်စီဆှံတဲလၢ မ်အတၢ်အမုာ်, မ်အတၢ်အမုာ် အိၣ်လၢဟီၣ်ခိၣ်ချၢ, အိၣ်လၢဟီၣ်ခိၣ်ချၢ, ဟီၣ်ခိၣ်လိၣ်ဘၣ်ကစၢ်တၢ်အမုာ်. ပဝဲသ့ၣ်ခီဖျိလၢကစၢ်တ့လီၤပှၤကဒဲ, တမ့ၢ်ထဲလၢပဝဲသ့ၣ်ပှၤကညီလၢကစၢ်တ့လီၤတမ့ၢ်ဘၣ်. 6 နံၣ် 6 သီအတီၢ်ပူၤန့ၣ် ကစၢ်တ့ပှၤန့ၣ် တၢ်ဘၣ်တ့ခဲလၢာ်အိၣ်, ဒ်မ့ၢ် သဘာဝတရား အိၣ်. ခီဖျိလၢန့ဆၢၣ်တၢ်ဘၣ်တ့ဒီး ပဝဲသ့ၣ်ပှၤကညီသ့ၣ်တဖၣ်န့ၣ် ပအိၣ်ဒီး ဆက်စပ်မှု ဘၣ်, ပအိၣ်ဒီး ဆက်စပ်မှု. ဘၣ်ဆၣ်နာ်က့ ပဝဲသ့ၣ်တဘျီဃီ ပပှၤကညီသ့ၣ်တဖၣ် ပဆိကမိၣ်ပသးလၢဟီၣ်ခိၣ်ချၢ ပအိၣ်ဒၣ်ပတကလုာ်လီၤဘၣ်နီၤ, လူသားတစုပဲ လောကကြီးထဲမှာ ရှိတယ် အောက်မေ့တာ. ဘၣ်ဆၣ်တမ့ၢ်ဘၣ်, န့ဆၢၣ်တၢ်ဘၣ်တ့သ့ၣ်တဖၣ်လၢ အိၣ်လၢပခိၣ်ဃၢၤဝဲ. အဃိန့ၣ် မ်ဟီၣ်ခိၣ်ဘၣ်တၢ်အမုာ် လၢပှၤကညီတတဲက့ၤပှၤကညီကျါန့ၣ် လံာ်စီဆှံကစၢ်ကလုၢ်ကထါတဲလၢ ဖဲန့ၣ်အခါန့ၣ် angel မ့ၢ်တဲလၢ အ background န့ၣ်မ့ၢ်ဝဲဒၣ်လၢ မူခိၣ်ကလူးသ့ၣ်တဖၣ် ဟဲဒီး ဟဲလၢပှၤကွၢ်သိသ့ၣ်တဖၣ်ဒီး အဝဲသ့ၣ်စံၣ်တဲၤတဲလီၤ ဒီး မ်တၢ်ဃူတၢ်ဖိး အိၣ်လၢသု. ဆိုတော့ ဖဲန့ၣ်အခါန့ၣ် ပထမပထံၣ်ဘၣ်လၢဟီၣ်ခိၣ် ဟီၣ်ခိၣ်န့ၣ် ခဲအံၤ တအိၣ်လၢတၢ်ဃူတၢ်ဖိးလၢၤဘၣ်. ခီဖျိလၢပဝဲသ့ၣ် ပှၤကညီသ့ၣ်တဖၣ် ပတၢ်မိၣ်န့ၢ်သးလီသ့ၣ်တဖၣ်အါအဃိန့ၣ် ဟီၣ်ခိၣ် ပမ့ၢ်တဲလၢ နာကျင်န့ၣ် ဘၣ်တၢ်ဆါ, ဘၣ်တၢ်ဆါ, ပူၤကွံာ် တနံၤညါ 2020 July 2 သီအပူၤန့ၣ် တနီၤဒီး ကပာ်သူၣ်ကပာ်သး လၢကချ့ၣ်ပံၤနဲၣ်, ကချ့ၣ်ပံၤနဲၣ် ဒ်မ့ၢ်ဖးကၣ်, ဖးကၣ်န့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒ်လဲၣ်န့ၣ် မြေပြိုတယ်, မြေပြိုတယ်, မြေပြိုတော့ ပှၤ 200 ဝန်းကျင် မ့ၢ်နီၤ, ပှၤ 200 ဝန်းကျင် ပှၤသံလၢ မြေပြိုတဲ့နောက် ပါသွားတယ်. ဖဲန့ၣ်အခါန့ၣ် ထံၣ်ဘၣ်တၢ်မနုၤလဲၣ်န့ၣ် ပှၤအါဂၤကိးပသီထီၣ်, ကိးပသီထီၣ် ပှၤသးအုး, တနီၤပကထံၣ်ဘၣ် ပမ့ၢ်ကွၢ်လၢ internet န့ၣ် လီၤပျံၤတၢ်လီၤ. အိၣ် ဟီၣ်ခိၣ်လီၢ်အဃိန့ၣ် ထံသ့ၣ်တဖၣ်နာ်က့ ပမ့ၢ်တဲ လဲၤတုၤလၢပမ့ၢ်တဲလၢထံကျိသ့ၣ်တဖၣ် လီၤပျံၤတၢ်လီၤ. ဒီးတနီၤဃ့ၢ်လၢဃ့ၢ်တပူၤလၢၤဘၣ်န့ၣ်စ့ၢ်မ့ၢ်, ဖဲန့ၣ်တမ့ၢ်ထဲလၢပှၤကညီသံတမ့ၢ်ဘၣ်, လၢဟီၣ်ခိၣ်န့ဆၢၣ်တၢ်ဘၣ်တ့သ့ၣ်တဖၣ်သံအါကံလီၤ. ဒ့ၣ်ဖိညၣ်ဖိသ့ၣ်တဖၣ်အိၣ်လၢထံကျါသံ, တၢ်မနုၤလဲၣ်န့ၣ် ဟီၣ်ခိၣ်လီၢ်န့ၣ် အဝဲသ့ၣ်န့ၣ် ကဘၣ်အိၣ်ဒၣ်အလမ်းကြောင်းအတိုင်းလီၤ. ကစၢ်တ့ထီၣ်ဒၣ် အဝဲပာ်လီၤဒၣ်အိၣ်ဒီး အလီၢ်ဒၣ်ဝဲလီၤ. ဘၣ်ဆၣ်အဝဲသ့ၣ်အိၣ်လၢအလီၢ်လီၤ. ဘၣ်ဆၣ်ခီဖျိလၢပှၤကညီန့ဆၢၣ် ပတကဟုကယာ်အဃိန့ၣ် ဟီၣ်ခိၣ်လီၢ်ပီၢ်ဒီး သံစါန့ၣ်လီၤ. လၢပမ့ၢ်ပထံၣ်အလၢထံကျိပူၤလီၤ. ဘၣ်ဆၣ်လၢထံကျိအဖီလာ် ဒ်မ့ၢ်ဟီၣ်ခိၣ်အဖီလာ် နာ်က့ တၢ်ဖိတၢ်ဃၢ်သ့ၣ်တဖၣ်သံအါမး, ပမ့ၢ်တဲလၢ အဝဲသ့ၣ်ကဘၣ်အိၣ်ဒီးအလီၢ် ကဘၣ်မၤလၢ ဂေဟစနစ် အဂီၢ်န့ၣ် အဝဲသ့ၣ်ဘၣ်မၤလီၤ. ဘၣ်ဆၣ်ခီဖျိလၢပှၤကညီမၤ ပမ့ၢ်တဲလၢလီၤဘၣ်အဃိန့ၣ် ခီဖျိအဝဲသ့ၣ်သံန့ၣ် လီၤသးညီဒိၣ်န့ၢ်မး, ပမ့ၢ်က့ၤဆဲဆၢန့ၣ် အခါန့ၣ် ကစၢ်တၢ်ဘၣ်တ့နာ်က့ အိၣ်ဒီးအလုၢ်အပှ့ၤခဲလၢာ်လီၤ. နီၢ်တကးဒံးဘၣ်ခဲအံၤ ကစၢ်တ့ကဒါ အဝဲ ပမ့ၢ်တဲန့ၣ်အိၣ်ပာ်စၢၤ အခဲအံၤပဝဲသ့ၣ်ပအိၣ်လၢ ကမ္ဘာမြေကြီး ပေါ့နော်, မ့ၢ်တဲ globe အကိးညါဧိၤ, န့ၣ်န့ၣ်သိး အဝဲသ့ၣ်ပမ့ၢ်တဲ ဂြိၤသ့ၣ်တဖၣ်န့ၣ် အိၣ်လၢပခိၣ်ပဃၢၤ ကမ္ဘာကြီးရဲ့ဘေးနား အိၣ်အါကံလီၤ. ဘၣ်ဆၣ်န့ၣ် အဝဲသ့ၣ်လဲၤဒၣ်အပတ်လမ်းအတိုင်းလီၤ. အိၣ် အာကာသ လဲၤဒၣ် ပမ့ၢ်တဲ ဂြိၤပတ်လမ်းအတိုင်း တဟဲဘၣ်ဒိလၢပဝဲသ့ၣ် လောကကြီး မြေကြီးကို မထိဘူး. ဆိုတော့ အဝဲကစၢ်တ့ကဒါ စနစ်ကျ ပေါ့နော်. တကးဒံးဘၣ်ပဝဲသ့ၣ်အခဲအံၤ ဟီၣ်ခိၣ်န့ၣ် ခီဖျိ ပဝဲသ့ၣ်ပ design သ့ၣ်တဖၣ်အါ စက်ရုံသ့ၣ်တဖၣ်အါထီၣ် ဒီး ဓာတုပစ္စည်းသ့ၣ်တဖၣ်အါထီၣ်န့ၣ် ozone ပေါ့နော်, ozone နာ်က့ ပမ့ၢ်တဲလၢ ပျက်စီးတယ်. ဆိုတော့ အနီၢ်ကီၢ် ozone လွှာန့ၣ်အိၣ်ခါန့ၣ် ဒ်သိးပဝဲသ့ၣ် ပတဘၣ်ဒိအဂီၢ်န့ၣ် ကစၢ်တ့ထီၣ်ကဒါ ozone အလွှာသ့ၣ်တဖၣ်န့ၣ် အိၣ်ပာ်စၢၤ ကကနနလီၤ. ဘၣ်ဆၣ်န့ၣ် ခီဖျိလၢပဝဲသ့ၣ်ပမၤအဃိန့ၣ် ozone လွှာသ့ၣ်တဖၣ် ပျက်စီးလၢာ်လံ. ဒ်န့ၣ်စ့ၢ်မ့ၢ်လၢအိၣ် ဟီၣ်ခိၣ်တၢ်ကဲထီၣ်တၢ်ဆါ ပေါ့နော်, တၢ်ဆါ. ဖဲန့ၣ်အခါန့ၣ် အခဲအံၤန့ၣ် မ့ၢ်က့ၤဆိကမိၣ်လၢတခီ ပဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ် ပဝဲသ့ၣ်ပှၤကညီအဂီၢ်န့ၣ် တမ့ၢ်တသက်တသာဘၣ်နီၤ, ပမ့ၢ်တဲလၢ COVID ကဲအဃိန့ၣ် pandemic အဆၢကတီၢ် ဆိုတော့ တညီဘၣ်, တနီၤပဝဲသ့ၣ်ပတံၤသကိးသ့ၣ်တဖၣ်အကျါ ပှၤစူးကွံာ်, ပူၤကွံာ်တနွံလီၤ ပတံၤသကိးသ့ၣ်တဖၣ်အကျါ ပှၤစူးကွံာ် ပသးတမုာ်ဘၣ်, ဟံၣ်ဖိဃီဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်, တနီၤပမ့ၢ်တဲလၢ ခီဖျိလၢ တၢ်ဆူးတၢ်ဆါအဃိန့ၣ် ပဝဲသ့ၣ် ပ business သ့ၣ်တဖၣ်ကီခဲ, တနီၤအိၣ်ဒီးဒ့ၣ်ကမၢ်သ့ၣ်တဖၣ်ထီၣ်လံ, ကဘၣ်မၤတၢ်မနုၤလဲၣ်မး မၤတဘၣ်လၢၤ တနီၤအီၣ်တၢ်တအိၣ်လၢၤဘၣ် ပှၤမုၢ်ဆ့ၣ်မုၢ်အီၣ်သ့ၣ်တဖၣ်, တနီၤပှၤဆါတၢ် ပမ့ၢ်တဲပှၤဆါတၢ် ဘၣ်ဆၣ်နာ်က့ ပှၤပှ့ၤ ပှၤပျံၤန့ၣ် ဒ်န့ၣ်စ့ၢ်မ့ၢ် ဆိုတော့ အိၣ်အါကံလီၤ. ဘၣ်ဆၣ်နာ်က့ တခီပမ့ၢ်က့ၤကွၢ်န့ၣ် တၢ်မနုၤလဲၣ်န့ၣ် မ့ၢ်ဝဲဒၣ်လၢ လောကကြီး ကုသမယ့်အချိန် ပေါ့, ကစၢ်အနီၢ်ကစၢ်ဒၣ်ဝဲသ့ၣ်ညါ, မ့ၢ်ပာ်ယံာ်ယံာ်ဒ်အံၤလီၤန့ၣ် ယဖိသ့ၣ်တဖၣ်လီၤကဒုက္ခရောက်, အဃိန့ၣ် အဝဲတ့လီၤပာ်ကဒါ အဝဲတ့လီၤအဂ့ၤကတၢၢ်, ဘၣ်ဆၣ်ခဲအံၤဟီၣ်ခိၣ်ဟးဂီၤလံအဃိန့ၣ် အဝဲအနီၢ်ကစၢ်ဘၣ် healing န့ၣ် အိၣ်ဒၣ်လၢအဝဲစုပူၤလီၤ, အိၣ်ဒၣ်လၢအဝဲစုပူၤလီၤ. အဃိန့ၣ် အဝဲဘၣ်က့ၤကဟုကယာ်က့ၤဟီၣ်ခိၣ်အဃိန့ၣ် အဝဲဘၣ်မၤတၢ်မနုၤလဲၣ်, အခဲအံၤ ကဲထီၣ်ကပ်, ပမ့ၢ်တဲလၢပကပ်ရောဂါ, ကပ်န့ၣ် ကစၢ်ယွၤမၤလီၤ. အခဲအံၤဒီးပဝဲသ့ၣ်အါတက့ၢ်န့ၣ် ပ blame နၤလၢတရူးကီၢ် တရူးကီၢ်, ဘၣ်ဆၣ်န့ၣ် တၢ်ခဲလၢာ်အိၣ်လၢကစၢ်စုပူၤလီၤ. ဆိုတော့ ကဲထီၣ်ဒ်န့ၣ်အဃိန့ၣ် ဟီၣ်ခိၣ်အခဲအံၤအိၣ်ဘှံးအိၣ်သါဘၣ်, အိၣ်ဘှံးအိၣ်သါဘၣ်. မ့ၢ်တဲလၢ လေယာဉ်သ့ၣ်တဖၣ်နာ်က့ တထွါလၢၤဘၣ်, ကားသ့ၣ်တဖၣ်န့ၣ် တထွါလၢၤဘၣ်အဃိန့ၣ် ဟီၣ်ခိၣ် ပဝဲသ့ၣ် ပှၤကညီတဂၤဒီးမး ပမ့ၢ်တဲ ပမ့ၢ်ကၠိကၢမ့ၢ်နီၤ ပခီၣ်မံကဒီးစိ ပဘၣ်အိၣ် 3 လါ ပဘၣ်အိၣ်လၢ ကျောက်ပတ်တီး ပဘၣ်အိၣ်ဒ်န့ၣ်စ့ၢ်မ့ၢ် အဝဲ ပှၤကညီတဂၤအ limit အိၣ်ဘၣ် ကသံၣ်သရၣ်တဲအသိး ဒ်သိးမ့ၢ်ကဲတၢ်ဆူးတၢ်ဆါတခါခါန့ၣ် ကဘၣ်အိၣ်ဘှံး ပှဲၤလါလဲၣ် ပှဲၤနံၣ်လဲၣ် အိၣ်ဒ်န့ၣ်စ့ၢ်မ့ၢ် ဒ်န့ၣ်အသိးဟီၣ်ခိၣ်န့ၣ်ကဲထီၣ်အဃိန့ၣ် ဟီၣ်ခိၣ်ကဘၣ်အိၣ်ဘှံး ပှဲၤနံၣ်လဲၣ် ပတသ့ၣ်ညါအီၤ. ဘၣ်ဆၣ်ပသ့ၣ်ညါဒီးအခဲအံၤလၢ COVID-19 19 ကဒဲဧါ, အခဲအံၤတုၤလၢ 2020 December ထံ တဝံၤဒံးဘၣ်, တဝံၤဒံးဘၣ်, ဟီၣ်ခိၣ်ကဘၣ်အိၣ်ဘှံးအဆၢကတီၢ်, အိၣ်ဘှံး ဒီးခဲအံၤန့ၣ် ပဝဲသ့ၣ်အါတက့ၢ်န့ၣ် ပဝဲသ့ၣ်ပှၤစူၢ်က့ၤနာ်က့ၤဖိသ့ၣ်တဖၣ်နာ်က့ ပဘါထုကဖၣ် ဒ်သိး တၢ်ဆူးတၢ်ဆါကဘျါက့ၤဝဲ ကဘျါက့ၤဝဲ ပဘါထုတနီၤဒုၣ်တၢ်အီၣ် ဘါထုကဖၣ် ပဝဲသ့ၣ်ဒီးပဘၣ်မၤလီၤ. ဘၣ်ဆၣ်န့ၣ် ကစၢ်ယွၤနာ်က့ အဝဲအတိာ်ပာ်သကိး အဝဲကမၤတၢ်လီၤ ကမၤတၢ်လီၤ. ဆိုတော့ အခါန့ၣ် တၢ်မနုၤလဲၣ်န့ၣ် ပဝဲသ့ၣ်ဒ်ကစၢ်ကလုၢ်ကထါ အိၣ်ဝဲအသိးန့ၣ်လီၤ. တၢ်မနုၤလဲၣ်န့ၣ် မ်တၢ်အိၣ်မူအိၣ်ထီၣ်လၢဟီၣ်ခိၣ်ချၢ ဟီၣ်ခိၣ်ချၢ ခံဒီးပတီၢ်ဒီးတၢ်မနုၤလဲၣ်န့ၣ် ဒီးတၢ်ဘၣ်အသးလၢပှၤကညီတက့ၢ်. ဒီးတၢ်ဘၣ်အသးလၢပှၤကညီတက့ၢ်. ဆိုတော့ ပဝဲသ့ၣ်ပှၤကညီနာ်က့ ပဘၣ်အိၣ်ဒီး peace of mind နီၤ. ကစၢ်အနီၢ်ကစၢ်ဒၣ်အဲၣ်ဒိးလီၤကီလၢပဘၣ်အိၣ်ဒီးတၢ်အမုာ် တၢ်အမုာ်တၢ်အပၢၤ. ဖဲန့ၣ်လံာ်စီဆှံန့ၣ် အဝဲန့ၣ် လဲၤလၢ ကလူးသ့ၣ်တဖၣ်လဲၤလၢ ပှၤကွၢ်သိသ့ၣ်တဖၣ်အအိၣ်န့ၣ်နီၤ, ပှၤကွၢ်သိသ့ၣ်တဖၣ်အအိၣ်, ဒီးအဝဲသ့ၣ်နီၢ်ကစၢ်ဒၣ်ဝဲ ကစၢ်ကလူးသ့ၣ်တဖၣ်တဲ, လၢစိၤဆၢကတီၢ်န့ၣ် ပှၤ မၤကယဖးဆိဝဲနီၤ, အဝဲကွဲးဒၣ်လံာ်တဘ့ၣ်န့ၣ် အဝဲကွဲးဒၣ်ပှၤကွၢ်သိဂ့ၢ်, ပှၤကွၢ်သိလၢစိၤဆၢကတီၢ်န့ၣ် အဝဲတဲလၢတမ့ၢ်ထဲယိယိပှၤကွၢ်သိယိယိတမ့ၢ်ဘၣ်ဒီး, တၢ်မနုၤဃိန့ၣ် အဝဲကွဲးလၢပယီၤကီး ယကဖးဖျါမးနီၤ, ဗက်လင်လွင်ပြင်မှာ ညအခါ သိုးကျောင်းနေတဲ့သူတွေက သာမန်သိုးထိန်းတော့ မဟုတ်ဘူးတဲ့ အဝဲတဲ, တၢ်မနုၤလဲၣ်န့ၣ် ပှၤဘူၣ်တခါ သီသန့်သိုးတွေကို ထိန်းရတဲ့ သိုးကျောင်းသားတွေ ဖြစ်တယ်တဲ့. မ့မ့ၢ်န့ၣ် ပဝဲသ့ၣ်လၢ စိၤဆၢကတီၢ်န့ၣ် အဝဲသ့ၣ်ဘၣ်လုၢ်ထီၣ်ပာ်ထီၣ်အဃိန့ၣ် သိုးသ့ၣ်တဖၣ်န့ၣ် ဂီၤခီ ပမ့ၢ်တဲဂီၤခီ ပှၤလုၢ်ထီၣ်ပာ်ထီၣ် အမြဲတမ်းအဃိန့ၣ် ပမ့ၢ်တဲန့ၣ် သိုးန့ၣ်တလၢတလီၤဘၣ်ဘၣ် တလၢတလီၤ. အဃိန့ၣ် အဝဲသ့ၣ် ဘာသာရေးသမား သ့ၣ်တဖၣ် ဒ်သိးယဇ်ပုရောဟိတ်သ့ၣ်တဖၣ် အဝဲသ့ၣ်ဘၣ်ဘူၣ်တခါ သိဖိသ့ၣ်တဖၣ် ဒီးတကးဒံးဘၣ်လၢဖဲန့ၣ်န့ၣ် အဝဲသ့ၣ်ဘၣ်ဘူၣ်လၢ ဗက်လင်လွင်ပြင် မ့ၢ်နီၤ, ဗက်လင်လွင်ပြင် အဝဲသ့ၣ်ဘၣ်ဘူၣ်သိသ့ၣ်တဖၣ်, ဒီး အဝဲသ့ၣ်နာ်က့မ့ၢ်ပှၤတကလုာ် မ့ၢ်မုၢ်ဆ့ၣ်မုၢ်ဂီၤလီၤ. ဘၣ်ဆၣ်န့ၣ် အဝဲသ့ၣ်တၢ်ဖံးတၢ်မၤ အဝဲသ့ၣ်မၤ, အဝဲသ့ၣ်သးခု, အဝဲသ့ၣ်သးခု, ဘၣ် ကိုယ်အလုပ်ကိုယ်လုပ်တဲ့ လူတန်းစား မ့ၢ်နီၤ. မ့မ့ၢ်န့ၣ် လၢကစၢ်တၢ်သးခုကစီၣ် သာသနာအတွက် တစ်ဖက်တစ်လမ်းမှာ ပါဝင်တဲ့သူတွေ, သိုးထိန်းသ့ၣ်တဖၣ်န့ၣ် ဒ်န့ၣ်စ့ၢ်မ့ၢ် ပှၤကွၢ်သိသ့ၣ်တဖၣ်. ဆိုတော့ ကစၢ်ကလုၢ်ကထါနာ်က့ လဲၤလၢအဝဲသ့ၣ်အိၣ်ဒီးတဲတၢ်မနုၤလဲၣ်န့ၣ် မ်တၢ်ဘၣ်အသးလၢပှၤကညီ, တၢ်ဘၣ်အသးလၢပှၤကညီ, ပဝဲသ့ၣ်ပှၤကညီနာ်က့ ပလိၣ်ဘၣ်တၢ်ဃူတၢ်ဖိး peace of mind လီၤ. ခဲအံၤန့ၣ် ပဝဲသ့ၣ်အါတက့ၢ်လၢ ပတဲဘၣ်ကွၢ်ဆၢၣ်မဲာ်အဒိန့ၣ် peace of mind န့ၣ် ကဲထီၣ် စှၤ ပေါ့နော်, စှၤ. ဆိုတော့ တၢ်မနုၤအဃိသတးလၢပမ့ၢ်က့ၤဆိကမိၣ်န့ၣ် ပ desire ပ wanted လိုချင်တဲ့အရာ များလာတယ်. တၢ်လၢပအဲၣ်ဒိးလီၤကီတၢ်အါထီၣ်အါထီၣ်အဃိန့ၣ် ပဝဲသ့ၣ် peace of mind တအိၣ်လၢၤဘၣ်. ပှၤကညီတဂၤန့ၣ် ပမ့ၢ်အိၣ် ပုံမှန် ဖိန့ၣ် တၢ်ကီတၢ်ခဲသ့တအိၣ်, ဘၣ်ဆၣ် ပုံမှန် ထက် ပမ့ၢ် ကြိုးစား ဒီး ပမ့ၢ် ကြိုးစား လၢတၢ်ကူၣ်ဘၣ်ကူၣ်သ့ ပမ့ၢ် ကြိုးစား န့ၣ် ပဘၣ် ရုန်းကန် ပဘၣ် ရုန်းကန် ကျိၣ်စ့နာ်က့လိၣ်လံ, ပတၢ်ဂုာ်ကျဲးစၢးနာ်က့လိၣ်ထီၣ်လံအဃိန့ၣ် တၢ်မနုၤလဲၣ်န့ၣ် တဘျီဃီ ဘၣ်ဆၣ် တဘျီဃီပဘၣ်ကိၢ်ဘၣ်ဂီၤအိၣ်ဒီး တဘျီဃီပမ့ၢ်မၤ အခဲအံၤတနီၤသ့ၣ်ညါ တနီၤထီၣ်ဆိစိၤ ပဘၣ်မၤ thesis သ့ၣ်တဖၣ်ကီခဲ ပခိၣ်နူာ်ရှုံး တၢ်မနုၤလဲၣ်ဆို မ့ၢ်တဝံၤ ပှၤမ့ၢ်ဝံၤ ပမ့ၢ်တဝံၤဆိလၢ ဒ်သိးပကမၤန့ၣ် master doctor ဒ်န့ၣ်စ့ၢ်မ့ၢ်အဂီၢ်န့ၣ် ပဘၣ်ဂုာ်ကျဲးစၢးတၢ် ဒ်န့ၣ်အသိး လၢတၢ်အီၣ်ကူၣ်အီဂီၢ် ဒ်လၢ business သမားသ့ၣ်တဖၣ်နာ်က့ ဒ်သိးကဘၣ်အိၣ်ဒီးပှၤတန်းတူ ဒ်သိးကဘၣ်လဲၤလၢအမဲာ်ညါအဂီၢ် အဝဲသ့ၣ်ဘၣ်ဂုာ်ကျဲးစၢး ဘၣ်မၤ promotion အိၣ်အါကံလီၤ, အိၣ်အါကံလီၤ. ဆိုတော့ ပဝဲသ့ၣ်ခီဖျိပ ရုန်းကန် ရုန်းကန် ပ ကြိုးစား ကြိုးစား တဘျီဃီ peace of mind ဟါမၢ်စ့ၢ်န့ၣ်လီၤ. ငြိမ်သက်ခြင်း လၢပသးပူၤ တၢ်ဃူတၢ်ဖိးဟါမၢ်စ့ၢ်န့ၣ်လီၤ. ဟါမၢ်စ့ၢ်န့ၣ်လီၤ. ဘၣ်ဆၣ်ကစၢ် တၢ်ဆိၣ်ဂ့ၤဆိၣ်ဝါလၢကစၢ်ကလုၢ်ကထါတဲပှၤန့ၣ် တၢ်မနုၤလဲၣ်န့ၣ် 1 တံၤမသ့း 6:6 န့ၣ် ပာ်ဖျါတ့ၢ်ဃာ်လီၤ. တၢ်မနုၤလဲၣ်န့ၣ် အရောင့်ရဲသောစိတ်ပါလျှင် ဘုရားဝတ်၌ မွေ့လျော်ခြင်းသည် ကြီးစွာသောအကျိုးစီးပွား, အကျိုးစီးပွား လၢပယီၤကျိာ်န့ၣ် ပကဘၣ်အိၣ်ဒီးတၢ်သးမံ ဒီးပကဘၣ်အိၣ်ဒီးတၢ်ပာ်ဒိၣ်ယွၤ, ရောင့်ရဲသောစိတ်ပါ ဘုရားဝတ်၌ မွေ့လျော်ခြင်း, ခီဖျိလၢပပာ်ဒိၣ်ယွၤအဃိန့ၣ် ကြီးစွာသောအကျိုးစီးပွား, မ့ၢ်တဲန့ၣ် a big business မ့ၢ်နီၤ, business ဖးဒိၣ်ဒိၣ် ဒ်န့ၣ်စ့ၢ်မ့ၢ်. ဆိုတော့ တၢ်လၢတၢ်ဆိၣ်ဂ့ၤဆိၣ်ဝါလၢတခါဘၣ်တခါန့ၣ် ပကဘၣ်အိၣ်ဒီးတၢ်သးမံ, တၢ်သးမံ peace of mind ငြိမ်သက်ခြင်း ကဘၣ်အိၣ်. တၢ်တခါလၢပဂုာ်ကျဲးစၢးတၢ်မ့ၢ်ဂ့ၤ, တၢ်တခါဘၣ်တခါ ပဘၣ်လဲၤဒီးကစၢ်ယွၤ, ပဘၣ်ပာ်ဒိၣ်ကစၢ်ယွၤ, အန့ၣ်မး ကစၢ်တၢ်ဃူတၢ်ဖိး ကလူၤကအိၣ်လၢပဖီခိၣ်. ဖဲ ယသကိးတဂၤ အဝဲအုၣ်သးဘၣ်နီၤ, အဝဲမ့ၢ်ဝဲဒၣ် doctor တဂၤလီၤ. အဝဲဒီးအဝဲဟ့ၣ်ခီဟ့ၣ်နီၤလီၤလၢ Zoom meeting တခါဒီး အဝဲတဲတၢ်မနုၤလဲၣ်န့ၣ်, အဝဲန့ၣ် အခဲအိၣ်ဒၣ်အသး 33 နံၣ်လီၤနီၤ, မ့ၢ်သးစၢ်တဂၤလီၤ. ဘၣ်ဆၣ်နာ်က့ အဝဲမ့ၢ်ဟါတပူၤလၢ်လၢ်န့ၣ် အဝဲဟးစိာ်လံာ်စီဆှံ, လံာ်စီဆှံဘၣ်နီၤ, ပမ့ၢ်တဲအခဲအံၤ ပဟးစိာ်လံာ်စီဆှံ အသီဒီးအလီၢ်လံၤစိၤ 6 မနုၤညါ 6 န့ၣ် ပမ့ၢ်တဲန့ၣ်, ဘၣ်ဆၣ်အခဲအံၤအါတက့ၢ်န့ၣ် ပှၤစိာ်ဒၣ် phone လီၤ. ပကဖးလံာ်စီဆှံဒီးပှၤအိးထီၣ် phone န့ၣ် ဘၣ်ဆၣ်အဝဲန့ၣ်ဟးထီၣ်လံ အဝဲတဲတၢ်မနုၤလဲၣ်န့ၣ် သးတၢ်အိၣ်မူပူၤန့ၣ် ခီဖျိသးမ့ၢ်ဟးထီၣ်လံာ်စီဆှံန့ၣ် လီၤကစၢ်ယွၤအိၣ်ဒီးအီၤ ဒ်သိးအဝဲကဲကသံၣ်သရၣ်စိၤ တဘျီဃီ ဘၣ်ဟး campaign သ့ၣ်တဖၣ် ဘၣ်ဟးန့ၣ် တဘျီဃီအဝဲသ့ၣ်မ့ၢ်လဲၤလၢ ချင်းတောင်တန်းသ့ၣ်တဖၣ် ဘၣ်ထီၣ်ကစၢၢ်ခိၣ်ဒ်န့ၣ်စ့ၢ်မ့ၢ်အိၣ် လၢ ကီခဲဝီ ဘၣ်ဆၣ်န့ၣ် အဝဲသ့ၣ်ဘၣ်ဟးဝံကသံၣ်သရၣ် ဘၣ်ဟးဝံကသံၣ်ကသီတၢ်ရၢအိၣ် တနီၤန့ၣ် ပှၤသဝီဖိဘၣ်ဟဲကိးဒီးပှၤစိာ်န့ၢ်အဝဲသ့ၣ် ဘၣ်ဆၣ်န့ၣ် လံာ်စီဆှံတခါဒီးကဘၣ်စိာ် တၢ်မနုၤလဲၣ်န့ၣ် ကစၢ်န့ၣ်မၤလၢပဝဲသ့ၣ်ပတၢ်အိၣ်မူပူၤနီၤ ကစၢ်ဆိၣ်ဂ့ၤဆိၣ်ဝါပှၤ အဝဲအိၣ်မူစၢၤပှၤ ကဲထီၣ်တၢ်ဘျုးတၢ်ဖှိၣ် အဃိန့ၣ် ကစၢ်ကလုၢ်ကထါ သးန့ၣ်သးဂီၢ်ဘၣ်နီၤ သးဂီၢ် phone ဒီးသးဖးန့ၣ် သးဖးအဆင်တပြေဘၣ် သးဖးလံာ်စီဆှံမးလီၤ အဃိန့ၣ် အဝဲဟးစိာ်လံာ်စီဆှံ အဝဲဟးစိာ်လံာ်စီဆှံ အဝဲဒၣ်ဖး အဝဲဒၣ်အိၣ်သၢဝီဘၣ်နီၤ သၢဝီဖးပှၤကညီ ပယီၤကျိာ်ခံဝီ အခဲအံၤဖးကလီၤဝါကျိာ် စီၤအဝဲအုၣ်သးမ့ၢ်သးစၢ်လီၤ မ့ၢ်တဲမ့ၢ်သးစၢ်လီၤ တဘျီကဲထီၣ်တၢ်မၤလိလၢပဝဲသ့ၣ်ပဂီၢ် မ့ၢ်သးစၢ်လီၤ ဘၣ်ဆၣ်နာ်က့ လၢကစၢ်အပူၤန့ၣ် အဝဲဂုာ်ကျဲးစၢးဝဲ ဒီးကစၢ်သူအီၤလီၤ သးစၢ်ဘၣ်ဆၣ်နာ်က့ ဟးဘၣ်မနဲညါ မၤ လၢပမ့ၢ်တဲလၢအဆေးခန်းဖိနာ်က့အိၣ်ထီၣ် ပမ့ၢ်တဲလၢ အောင်မြင်တဲ့လူငယ်ထဲကတခါဘၣ်နီၤ မ့ၢ်ပဝဲ humble ဆို သ့တၢ်ဆိၣ်ဂ့ၤဆိၣ်ဝါဘၣ်ခီဖျိအဝဲအဃိန့ၣ် လၢအခိၣ်ဃၢၤနာ်က့ကဲထီၣ်တၢ်ဆိၣ်ဂ့ၤဆိၣ်ဝါဘၣ်နီၤ ဆို အဝဲအုၣ်သးန့ၣ်ကဲထီၣ်တၢ်ဘျုးတၢ်ဖှိၣ် တကးဒံးဘၣ် အခဲအံၤပဝဲသ့ၣ် အါတက့ၢ်စ့ၢ်ကီး ပလူၤဒၣ်တၢ်ဆၢကတီၢ် တဘျီပလူၤဘၣ်တၢ်ကူၣ်ဘၣ်ကူၣ်သ့အဃိ တနီၤန့ၣ်ကဲထီၣ်တၢ်ကီတၢ်ခဲ ယသကိးတဂၤအိၣ်ဒံး အဝဲဒၣ်အုၣ်သးတၢ်မနုၤလဲၣ်န့ၣ် သး ယ cell phone မ့ၢ်နီၤ အဝဲဒၣ်ဒီးကဲထီၣ် musician တဂၤ အဝဲယသကိးအိၣ်လၢကီၢ်ထးခီဘၣ် ဖဲန့ၣ်ယကတိၤအဝဲတဲတၢ်မနုၤလဲၣ်န့ၣ် သးမီဒီး အမါအံၤဒီး သး ကျိၣ်စ့တခီန့ၣ် သးဂီၢ်န့ၣ် သးသကိးသ့ၣ်တဖၣ်ကျါန့ၣ် သးန့ၣ်ကွၢ်ဃုအအါကတၢၢ်ဘၣ်နီၤ အအါကတၢၢ် အဝဲ music class သ့ၣ်တဖၣ်န့ၣ် ဂီၤခီ 7 နၣ်ရံၣ်တုၤလၢဟါခီ 7 နၣ်ရံၣ်ထံးအပှဲၤလီၤ အပှဲၤအခဲအံၤန့ၣ် မ့ၢ်ဝဲဒၣ်လၢ online case ဆိုတော့ လၢ online န့ၣ် အဝဲဘၣ်ဟ့ၣ် ဘၣ်ဟ့ၣ်နာ်က့ ဝါကံလီၤ ယဲလၢ ယလဲၤမၤလိ ယမၤလိလၢအအိၣ်ဘၣ် န့ၣ်န့ၣ် အဝဲကတိၤန့ၣ် သးမီဒီးအခဲအံၤမ့ၢ်သး တနံၤ အဝဲသိၣ်လိန့ၢ်ပှၤအံၤန့ၣ် အခိၣ်ဆါတဲ တၢ်ခိၣ်ဆါဘၣ် တဆန်းန့ၣ် တၢ်တထံၣ်ဘၣ်လၢ တဆန်းလီၤတၢ်ထံၣ်ဘၣ်န့ၣ်စ့ၢ် Now music အဝဲအဲၣ်ဒိးတကနၣ်လၢ အဝဲသူနားကြပ်အားဆိုတော့လေ အနားန့ၣ် ပမ့ၢ်တဲလၢနါအူတယ်ပေါ့ ဖဲန့ၣ်စ့ၢ် အဝဲဘၣ်ကွၢ်ဆၢၣ် ယတဲ လၢနကဘၣ်အိၣ်ဘှံးလီၤအသး ယတဲနကဘၣ်အိၣ်ဘှံး အဝဲတဲ အိၣ်ဘှံးလၢတသ့ဘၣ် class သ့ၣ်ဘၣ်အိၣ် တဘျီဃီစ့ၢ်ကီး အဝဲဘၣ်လဲၤတၢ်လၢအိၣ် တမ့ၢ်ယတဲ နမ့ၢ်တအိၣ်ဘှံးန့ၣ် တဘျီဃီပဝဲသ့ၣ် ပကွၢ်ဃုတိၢ်အါဘၣ်နီၤ ခီဖျိနကွၢ်ဃုတိၢ်အါအါအဃိန့ၣ် နကဘၣ်အိၣ်ဘှံး အိၣ်ဘှံးလီၤ န body ဘၣ် န body ပဝဲသ့ၣ်ပှၤကညီတဂၤန့ၣ် ပအိၣ်ဒီးပ body ကစၢ်တ့လီၤကဒဲး ပအိၣ်ဒီးပ department ဝါကံလီၤ ပခိၣ်နူာ် part အိၣ်မ့ၢ်ဝံၤန့ၣ် lung သ့ၣ်တဖၣ်အိၣ် stomach ဝါကံလီၤ body တခါကိညါအီၤန့ၣ် အစိတ်အပိုင်းဝါကံလီၤ ဘၣ်ဆၣ်တၢ်လၢအစိတ်အပိုင်းသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးအတၢ်ဖံးတၢ်မၤ organs သ့ၣ်တဖၣ်အိၣ်ဒီးအတၢ်ဖံးတၢ်မၤခဲလၢာ် အိၣ်ဒီးအလုၢ်အပှ့ၤခဲလၢာ်လီၤ. ဒီးတဘျီဃီအဝဲသ့ၣ်နာ်က့ ပဝဲသ့ၣ်ခီဖျိပဖံးတၢ်မၤတၢ်မ့ၢ်အါကဲၣ်ဆိ အဝဲသ့ၣ်နာ်က့ အဲၣ်ဒိးအိၣ်ဘှံး အဲၣ်ဒိးအိၣ်ဘှံး တဘျီဃီ အဲၣ်ဒိးတဲ ပကစၢ်ဧၢ ဒ်သိး ယဲစိ ပမ့ၢ်တဲဒ်သိး အိၣ်ဘှံးတစဲးမး အိၣ်ဘှံးတစဲးမး ပအဲၣ်ဒိးအိၣ်ဘှံးလံ အိၣ်ထဲနဟးတၢ် နဟးတၢ်န့ၣ်စ့ၢ်မ့ၢ် ဆိုတော့ အဝဲဒၣ်ယတဲဝဲ လၢကစၢ်ကအဲၣ်ဒိးအိၣ်ဘှံးနၤ ဘၣ်ဆၣ်အဝဲလၢခံတၢ်ယတဲ အိၣ်ဘှံးဖျဲးန class ဒီး request တ့ၢ်ဃာ်ဝဲ မ့ၢ်ဝံၤဒ်န့ၣ်လၢ သောကြာနေ့ တဘၣ်ဟံး သောကြာ စနေ တနင်္ဂနွေ သၢသီဆိုရင် နအိၣ်ဘှံးန့ၣ် ယတဲအီၤ လၢခံန့ၣ် အဝဲ လဲၤပျးအမဲာ်ချံန့ၣ် ပာ်ဝဲတိဘၣ်နီၤ ပာ်ဝဲတိ လဲၤလဲၤဒၣ်မှန်ဖိ မှန်ဖိတစဲးလီၤ အန့ၣ်လၢာ်လွံၢ်ကလး လွံၢ်ကလး ယတဲအိၣ်ဒံးဒၣ်မဲာ်ချံတခါဒံးလီၤနီၤ ဆန္ဒပြန့ၣ် organ အဂၤသ့ၣ်တဖၣ်နာ်က့ တၢၣ်ပီၣ်လီၤသးလံ ပကစၢ်န့ၣ်မၤတၢ်ဆူၣ်အဃိန့ၣ် ပကဘၣ်ဒုးအိၣ်ဘှံးအီၤ ပဝဲသ့ၣ်နာ်က့ ခီဖျိအဝဲကွၢ်ဃုတၢ်တိၢ်လၢအဝဲအဂီၢ်အါလံ အဝဲနာ်က့လိၣ်ဘၣ်လၢကဘၣ်ကွၢ်ဃုတိၢ်လၢပဝဲသ့ၣ်ပဂီၢ်ဒံး လၢယတဲပျးဝဲဒၣ် န organ သ့ၣ်တဖၣ် လၢဆန္ဒပြလံအဃိန့ၣ် နတိၢ်န့ၣ်လၢာ်ထီၣ်လံ အဝဲတဲ အ့ ဟုတ်မယ်မ အဝဲတဲဒ်န့ၣ်မး ပာ်သူၣ်ပာ်သးက့ၤဒီး ပကတိၤသကိးတၢ်ဘၣ်နီၤ ဆိုတော့ ပတဲလၢတၢ်မနုၤလဲၣ်န့ၣ် ပဝဲသ့ၣ်ပ body နာ်က့ ပဘၣ်အိၣ်ဘှံး peace of mind ကဘၣ်အိၣ်လီၤ ကဘၣ်အိၣ်လီၤ အဃိန့ၣ် ပဂုာ်ကျဲးစၢးတၢ်အါကဲၣ်ဆိး မ့ၢ်အါကဲၣ်ဆိးန့ၣ် တဘျီဃီ ပခန္ဓာကိုယ်န့ၣ် လီၤဘှံးနီၤ ပနီၢ်ခိန့ၣ်လီၤဘှံးအဃိန့ၣ် နီၢ်ခိဒီးနီၢ်သးန့ၣ် ပမ့ၢ်တဲန့ၣ် ဆက်စပ်လီၤအသး နီၢ်ခိမ့ၢ်အိၣ်ဘှံးမးနီၢ်သးနာ်က့ ပဟံးန့ၢ်တၢ်ဂံၢ်တၢ်ဘါကသ့ နီၢ်ခိမ့ၢ်အိၣ်ဘှံး ပမ့ၢ်အိၣ် ပမ့ၢ်ရ့ဒီးကစၢ်န့ၣ် နီၢ်သးန့ၣ် တၢ်ဂံၢ်တၢ်ဘါကထီၣ် တဘျီပနီၢ်ခိမ့ၢ်တအိၣ်ဘှံးကဲၣ်ဆိး မ့ၢ်အိၣ်ဘှံး တအိၣ်ဘှံးကဲၣ်ဆိးန့ၣ် ပနီၢ်သးနာ်က့ လူၤတသ့လၢၤဘၣ် လူၤတကဲလၢၤဘၣ်နီၤ ဒ်သိးမဟါကတဲ သရၣ် လၢ Facebook တမၤဘၣ်န့ၣ် ယမၤလၢ story မဟါကယခိး ယခိးချံစါန့ၣ် ချံဒီး အနယအၢၣ်လီၤသရၣ်ဝံၤမး ယလဲၤလၢဝ့ၢ်ပူၤဒီးကဲထီၣ်ဒ်န့ၣ်စ့ၢ်ဒီး ယဆိကမိၣ်ဘၣ် ယထးဒီးမူခံဒီးဟဲ ပမ့ၢ်တဲန့ၣ် ဆါထီၣ်ဆါထီၣ်ဆဲန့ၣ်နီၤ. ဆိုတော့ အမဲဆိုရင် ဟါခီန့ၣ် ယဟးလျှောက်ကျဲ ယဟးလျှောက်ကျဲလၢကွင်းကိုညောင် ကွင်းကိုညောင် မၤစၢၤမဟါက ယခီၣ်ဆါယဟးတသ့လၢၤဘၣ် ယဟးတသ့လၢၤဘၣ်. ဒီး ယသိၣ်လိတၢ်အိၣ်တစဲးတမှဲ အခံ ယကဘၣ်အိၣ်ဝံၤလီၤ. အီ ယကဘၣ်အိၣ်ဝံၤန့ၣ် တၢ်မနုၤလဲၣ် ခဲမုၢ်ဆ့ၣ်ဂီၤခီ ယဘၣ်ဟ့ၣ်တၢ်ကစီၣ် ဒီးမနုၤလဲၣ် သရၣ်တဲဘူးကဲဆိမ့ၢ်နီၤ ဝဲယဲ နကိးဒဲး ယပှၤကညီကျိာ် တဘျီဃီ ယကတိၤပှၤကညီကျိာ် ယဲလၢယတနၢ်ပၢၢ်ပှၤကညီလၢတနၢ်ပၢၢ်ဘၣ်. ယပှၤကညီကျိာ်န့ၣ် ဖဲဒၣ် ယကတိၤသ့န့ၣ် ယကတိၤလီၤ အလၢာ်လီၤန့ၣ်. ဆိုတော့ ယကဘၣ် prepare မ့ၢ်နီၤ ယဘၣ် prepare အဃိန့ၣ် ကစၢ်ဟ့ၣ်ယၤတၢ်ဆၢကတီၢ်လၢ ယဲန့ၣ် ယခီၣ်ဒ့မံတဆါန့ၣ် ယဟးလီၤ ယဟးလီၤ. ယခီၣ်ဒ့ဆါအဃိန့ၣ် ယဟးတသ့လၢၤဘၣ် ယအိၣ်ဒၣ်လၢယလီၢ် ဒီးယဘၣ်ကတဲာ်ကတီၤတၢ်ကစီၣ်သ့ၣ်တဖၣ်မ့ၢ်နီၤ ဒ်သိးတၢ်လၢဘၣ်ဖးသ့ၣ်တဖၣ် ယဖး ဒ်သိးဂီၤခီ ဒ်သိး တၢ်ခဲလၢာ်ကဘၣ်လီၢ်ဘၣ်စးအဂီၢ်မ့ၢ်နီၤ ပဘၣ်ကတဲာ်ကတီၤဆိပာ်စၢၤ ဒ်န့ၣ်စ့ၢ်မ့ၢ် ဆိုတော့ ကစၢ်မ့ၢ်ပျဲပှၤန့ၣ် မ့ၢ်ပျဲပှၤဒ်န့ၣ်စ့ၢ် ပဝဲသ့ၣ်န့ၣ် မ့ၢ်ပတအိၣ်ဘှံးန့ၣ်အဃိန့ၣ် ကစၢ်န့ၣ် ကဘၣ်မၤန့ၢ်ပှၤတခါခါ ဒ်သိးပကအိၣ်ဘှံးအလီၢ်န့ၣ် မၤန့ၢ်ပှၤတခါအဃိန့ၣ် ပဘၣ်အိၣ်ဘှံး အခါန့ၣ် အဓိကအချက်န့ၣ် အိၣ်ဒၣ် ပဘၣ်ရ့ဒီးကစၢ်ယွၤလီၤ ပဘၣ်ရ့ဒီး တၢ်မနုၤကစၢ်ယွၤအလီၢ်ကီလၢပသးပူၤ ဒ်သိး peace of mind ကအိၣ်အဂီၢ်န့ၣ် ကစၢ်ယွၤ ကမၤစၢၤပှၤမ့ၢ်နီၤ ကမၤစၢၤပှၤမး ပကမၤသ့န့ၣ်လီၤ. အဃိန့ၣ် တဂီၤညါအံၤန့ၣ် ဒ်သိးကစၢ်ကလုၢ်ကထါ တဲအသိးလီၤ. တလါညါအံၤန့ၣ် ကစၢ်ဟဲအိၣ်ဖျဲၣ်ထီၣ်အလါ ဒီးပသ့ၣ်ညါပှၤအါဂၤပမၤ Christmas ဒီးယၡါယၤဆၢဒိၣ် 9 6 နၣ်အံၤ ပာ်ဖျါလၢအဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ် ကအိၣ်လၢအဖံးဘၣ်ခိၣ်, ဒီးတၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တဂၤ, တၢ်ဆူၣ်ကစၢ်, အစိၤစိၤအဃၣ်ဃၣ်အပၢ်, တၢ်ဃူတၢ်ဖိးပဒိၣ်ဖးဒိၣ်တဂၤလီၤ. အဃိန့ၣ် ကစၢ်ကလုၢ်ကထါဟဲအသိးန့ၣ် ကစၢ်အဲၣ်ဒိးဟ့ၣ်ပှၤဟ့ၣ်လံ, ဒီးတၢ်ခဲလၢာ်န့ၣ်အိၣ်ဒၣ်လၢကစၢ်အစုပူၤလီၤ. အဃိန့ၣ် ပဝဲသ့ၣ်နာ်က့ ပဝဲသ့ၣ်ပဘၣ်ပာ်သူၣ်ပာ်သး, ပန့ဆၢၣ်, ပန့ဆၢၣ် ပဝဲသ့ၣ်ပခိၣ်ဃၢၤ, ဟီၣ်ခိၣ်လိၣ်ဘၣ်တၢ်အဲၣ်, လိၣ်ဘၣ်တၢ်ကဟုကညီၢ်အသိးန့ၣ် ပဝဲသ့ၣ်နာ်က့ ပဘၣ်လိၣ်ဘၣ်, ပဘၣ်အိၣ်ဘှံးအလီၢ်, တၢ်ဃူတၢ်ဖိး ဒ်သိးကစၢ် တၢ်ဆိၣ်ဂ့ၤဆိၣ်ဝါကလူၤပိာ်ထွဲအဂီၢ်နာ်က့ ပဝဲသ့ၣ်နာ်က့ ပလိၣ်ဘၣ်ပဘၣ်အိၣ်ဘှံးအိၣ်သါအလီၢ်, ခီဖျိလၢပအိၣ်ဘှံး ပန့ၢ်ဒီးတၢ်ဂံၢ်တၢ်ဘါအဆၢကတီၢ် အခါန့ၣ် တၢ်ဆၢကတီၢ်တစိၢ်လၢပဘၣ်တူၢ်တၢ်လီၤ. ဘၣ်ဆၣ်တၢ်ဆၢကတီၢ်မံဝံၤန့ၣ် ပဘၣ်ပှဲၤဒီးပဘၣ်ဆဲးဖံးတၢ်မၤတၢ်လီၤ. ဆဲးဖံးတၢ်မၤလိၣ်ဘၣ်လၢပကဘၣ်ဟံးန့ၢ် ပမ့ၢ်တဲလၢဆ့ၣ်တလၢလၢပကဟံးန့ၢ်တၢ်ဂံၢ်တၢ်ဘါအလၢပှဲၤ, ဒီးပကခါလီၤအသီတခါအဂီၢ်န့ၣ် အခဲအံၤန့ၣ်မ့ၢ်ဝဲဒၣ်ကစၢ်ဟ့ၣ်ပှၤတၢ်ဆၢကတီၢ်လၢအဂ့ၤကတၢၢ် လၢပဘၣ်ရ့ဒီးအီၤန့ၣ်လီၤ. အဃိန့ၣ် ပဝဲသ့ၣ်ပတၢ်မူပူၤ ကစၢ်ကသိၣ်လိပှၤ လၢပဟံၣ်ဖိဃီဖိမ့ၢ်ပန့ဆၢၣ်မ့ၢ်ဂ့ၤ ဒ်သိးကအိၣ်ဒီးတၢ်ဃူတၢ်ဖိး မ်တၢ်မုာ်အိၣ်ထီၣ်လၢဟီၣ်ခိၣ်ချၢ ဒီးတၢ်ဘၣ်အသးလၢပှၤကညီတက့ၢ်. ဒ်ကစၢ်ကလုၢ်ကထါအသိးန့ၣ် ကစၢ်လိၣ်ဘၣ်ပဝဲသ့ၣ်လၢပတၢ်မူပူၤ, ဒီးကစၢ်ကသိၣ်လိပှၤလီၤ, ကစၢ်ကဆိၣ်ဂ့ၤဆိၣ်ဝါပှၤလီၤ. မ့ၢ်ထဲဒၣ်တၢ်ခဲလၢာ်န့ၣ် မ့ၢ်ထဲဒၣ်ကစၢ်တၢ်ဘၣ်အသး, အဃိန့ၣ် ပကသ့ၣ်ညါကစၢ်တၢ်ဘျုးတၢ်ဖှိၣ်န့ၣ်တက့ၢ်. မ်ယွၤဆိၣ်